ကဲ ဟါလၢအဂ့ၤကိးဂၤဒဲးနီၤ, နၤလၢအဂ့ၤ, ဒီး မ့ၢ်လၢပအိၣ်ဒီးဖးဖီမုၢ်လံ, လၢသုဝဲအိၣ်ဒီး 9 နၣ်ရံၣ် ဖဲ 8 နၣ်ရံၣ်, 8 နၣ်ရံၣ်, ဒီပုၢ်ဝဲၢ်လၢအမဲရကၤအိၣ်ယံၤ ဒီးအဝဲဒၣ် okay နီၤ, ဒ်သိးယတဲမဟါကၢန့ၣ် ပမၤလိအသ့န့ၣ် ပမၤလိဘၣ်ဃးဒီး အဝဲတၢ်ထုကဖၣ်မးနီၤ, တၢ်ထုကဖၣ်န့ၢ်ဝဲဒၣ်တဘျုးနွံလံ, အဃိန့ၣ် တနွံညါအံၤန့ၣ် အဝဲတၢ်မၤလိ 44 မး, 44 န့ၣ် 44 ဝဲလဲၣ်, 45, တနွံ ပမၤလိတၢ်မၤလိတနွံတခါလီၤမးနီၤ, အဃိဒီး နမ့ၢ်ကွၢ်က့ၤလၢ 39 တုၤလၢ 45 ခဲအံၤန့ၣ် တၢ်မၤလိအိၣ်ဝဲဒၣ်ဃိးခါလံမးနီၤ, အဝဲဘၣ်ဃးတၢ်ထုကဖၣ်လဲၤလဲၤလီၤ. အဝဲ မ့ၢ်သုဘါထုကဖၣ်နီၢ်နီၢ်, ဘါထုကဖၣ်နီၢ်နီၢ်ဒီးအိၣ်လၢကစၢ်ယွၤမဲာ်ညါလီၤ. အဝဲပမၤလိဘၣ်ဃးဒီးတၢ်ထုကဖၣ် ယနာ်လၢအကကဲထီၣ် တၢ်ဆိၣ်ဂ့ၤဆိၣ်ဝါလၢသုဂီၢ်တခါခါမး, ဖး တၢ်စံးဆၢနီၢ်နီၢ်တခါခါမးလၢသုတၢ်အိၣ်မူပူၤ, အဃိန့ၣ် အဝဲ ပကစးမၤလိ န့ၣ် ကွၢ်ဖျါယၤ, ဖျါသရၣ်, okay, တၢ်ဘျုးလီၤ. ကဲ ပကကွၢ်ဖဲနီၤ, တၢ်ထုကဖၣ်အစိကမီၤလၢဒိးန့ၢ်တၢ်စံးဆၢ, တၢ်ထုကဖၣ်အစိကမီၤ အဝဲဒၣ် တၢ်တဖျၢၣ်အံၤန့ၣ် သုဝဲတနီၤနီၤကနၢ်ပၢၢ်ဝဲဒၣ် တၢ်ထုကဖၣ်အစိကမီၤ, တၢ်ထုကဖၣ်န့ၣ်အိၣ်ဒီးအစိကမီၤ, နမ့ၢ်ကီဒ်န့ၣ် အစိကမီၤမ့ၢ်မနုၤလဲၣ်, တၢ်တခါန့ၣ်ဒီး တဘျီခီပတနၢ်ပၢၢ်ဘၣ်ဝဲ, ဒီးပဆိကမိၣ်တၢ်ထုကဖၣ်န့ၣ်အိၣ်ဒီးအစိကမီၤ, တၢ်ထုကဖၣ်အစိကမီၤအဃိလီၤ, တၢ်ထုကဖၣ်အိၣ်ဒီးအစိကမီၤ, နမ့ၢ်က့တၢ်ထုကဖၣ်အစိကမီၤခဲအံၤမ့ၢ်မနုၤလဲၣ်. အဃိန့ၣ် တၢ်တခါပကတိၤညီနုၢ်မး တၢ်တခါအံၤ, တၢ်တခါအံၤခီဖျိလၢတၢ်ထုကဖၣ်အစိကမီၤအဃိလီၤ, တၢ်တခါအံၤခီဖျိလၢ တၢ်ထုကဖၣ်န့ၣ် အိၣ်ဒီးအစိကမီၤအဃိလီၤ, ဒီးမ့ၢ်ပနၢ်ပၢၢ်အယိာ်ထဲလဲၣ်, တၢ်ထုကဖၣ်, အဃိဒီး ပကွၢ်ယိၤဟၣ် 15 အဆၢဖိ 7 မ့ၢ်ဂ့ၤ ယၤကိာ် 5, အဃိန့ၣ် ယဃ့ကညးလၢ အဝဲဒၣ်ပဒီပုၢ်ဝဲၢ် ဖဲအံၤတဂၤ, ဒီပုၢ်ဝဲၢ်ကဖးန့ၢ်ဘၣ်ဒံး, အဝဲယၤကိာ် အဆၢဒိၣ် 5 13 တုၤလၢ 18 န့ၣ် ကဖးဒီး ပဒီပုၢ်ဝဲၢ်လၢအဂၤတဖၣ်ကကနၣ်လီၤတံၢ်လီၤဆဲးနီၤ, အဝဲဒၣ် ကနၣ်လီၤတံၢ်လီၤဆဲးနီၤ, အဝဲ စၢ်ဒိၣ်ဧါ, စၢ်ဒိၣ်ကဖးဒံး ဖးန့ၢ်ဘၣ်ဒံးဝံသးစူၤ, အီၤနကလုၢ်ဒီး, နပ့ၤနကလုၢ်ဒီး, မ့ၢ်မ့ၢ်, ယၤကိာ်အဆၢဒိၣ် 5 အဆၢဖိ 13 တုၤလၢ 18, ပှၤလၢအသုးကျါမ့ၢ်အဘၣ်နးဘၣ်ဖှီၣ်တဂၤဂၤ, မ်အဘါထုကဖၣ်တက့ၢ်. မ့ၢ်အသူၣ်ဖှံသးညီတဂၤဂၤ, မ်အသးဝံၣ်တၢ်တက့ၢ်. ပှၤလၢအသုးကျါ မ့ၢ်အဘၣ်တၢ်ဆါတဂၤဂၤ, မ်အကိးတၢ်အိၣ်ဖှိၣ်အသးပှၢ်တဖၣ်တက့ၢ်. ဒီးမ်အဝဲသ့ၣ်ဖှူအလိၤလၢသိလၢကစၢ်မံၤ, ဒီးဘါထုကဖၣ်လၢအဂီၢ်တက့ၢ်. ဒီးတၢ်စူၢ်တၢ်နာ်အတၢ်ထုကဖၣ်န့ၣ် ကအုၣ်က့ၤခီၣ်က့ၤပှၤစၢ်, ဒီးကစၢ်ကဒုးဂဲၤဆၢထၢၣ်အီၤ, ဒီးအတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး, တၢ်ကပျၢ်ကွံာ်အီၤလီၤ. တဲလီၤကျဲၤလီၤလိာ်သုတၢ်သရူးတၢ်ကမၣ်သကိးသကိး, ဒီးဘါထုကဖၣ်လိာ်သုဂီၢ်သကိးသကိး, ဒ်သိးသုကဘျါက့ၤတက့ၢ်. ပှၤအတီအလိၤအတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. စီၤအ့လံယၤမ့ၢ်ပှၤကညီ ဒ်ပဝဲအသိး, ဒီးဘါထုကဖၣ်သပှၢ်ပှၢ် ဒ်သိး သုတဟဲစူၤတဂ့ၤ, ဒီးလၢ 3 နံၣ်ဒီး 3 လါအတီၢ်ပူၤန့ၣ်, တၢ်တဟဲစူၤဘၣ်လၢဟီၣ်ခိၣ်ဖီခိၣ်ဘၣ်. ဒီးဘါထုကဖၣ်ကဒီးဝဲ, ဒီးမူခိၣ်ဒုးဟဲစူၤလီၤတၢ်လီၤ. ဒီးဟီၣ်ခိၣ်ဒုးမဲထီၣ်အတၢ်သူတၢ်သၣ်လီၤ. အၤမ့ၣ်. တၢ်ဘျုးလီၤ. ယနာ်လၢပဒီပုၢ်ဝဲၢ် ဖးဝဲဒၣ်ဆှၢမး, ကနၣ်စဲးစဲးဖိလီၤ. အဝဲဒၣ်ယဟ့ၣ်ဒုးဆိကမိၣ်ဒီး တဟါညါအံၤပကတိၤသကိးမးနီၤ, အဝဲ ဒ်သိးယတဲန့ၣ် ယအဲၣ်ဒိးလၢပတဲသကိး forum န့ၣ် အါန့ၢ်ဒံး ယကတဲတၢ်ကစီၣ်သ့ၣ်မနုၤနီၤ, ယအဲၣ်ဒိးမၤဖုၣ်ကိာ်ဖိလီၤ. ယအဲၣ်ဒိးလၢသးစီဆှံကမၤစၢၤသု ကနၢ်ပၢၢ် တၢ်လၢ George Muller န့ၣ် သုနၢ်ဟူဘၣ်တဂၤဂၤယတဲလီၤ လၢသုကျါန့ၣ် တၢ်လၢ George Muller ယကတဲဘၣ်သုတဖျၢၣ်လီၤ ဖဲအံၤန့ၣ် အဝဲတဲဝဲဒၣ်အဝဲမ့ၢ်ပှၤတဂၤလၢ လံာ်စီဆှံတဲဝဲ အဝဲဘါထုကဖၣ်မၤန့ၢ်ဝဲတၢ်စံးဆၢ လၢအဝဲကွဲးလီၤဝဲန့ၣ်မ့ၢ်နီၤ အဝဲ record ဝဲန့ၣ် အအိၣ်ဝဲဒၣ် တၢ်စံးဆၢကစၢ်ယွၤစံးဆၢအီၤ 5000 ညါ အခါ 5000 မ့ၢ်နီၤ ကစၢ်ယွၤစံးဆၢ ဒီးအဝဲတဲဝဲဒၣ် အဝဲဃ့ဘါထုကဖၣ်လၢအသကိးခံဂၤအဂီၢ်နီၤ, အဘါထုကဖၣ်လၢအသကိးခံဂၤလၢတၢ်အုၣ်က့ၤကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် နမ့ၢ်က့ အတၢ်တံာ်တာ်ဝဲအနံၣ် 60 မ့ၢ်သုဘါထုကဖၣ်ကဲယၤတဲဝဲ, ဘါထုကဖၣ်လီၤ ပှၤတဂၤဆီတလဲအီၤ မၤဘျဲလီၤ ဘါထုကဖၣ်မူလီၤ, ပတၢ်ဂ့ၤယွၤန့ၣ် ပှၤတဂၤဒီးတၢ်ကစၢ်ယွၤတစံးဆၢပှၤနီတဘျီလီၤ မၤကဲဝဲ ဘါထုကဖၣ်မူလီၤ. နမ့ၢ် George Muller အဝဲမၤဒ် အဘါထုကဖၣ်ဝဲပှၤခံဂၤကဒိးန့ၢ်ဘၣ်တၢ်သးခုကစီၣ်, ပှၤခံဂၤကဒိးန့ၢ်ဘၣ်ယွၤကလုၢ်ကထါ, ပှၤခံဂၤကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤန့ၣ် အဝဲဘါထုကဖၣ်ဝဲအနံၣ် 60, နဆိကမိၣ်နံၣ် 60 အစှၤလီၤ. နံၣ် 60 တနံၣ်တကဝးဘျဲၣ်ဧါ, အဃိဒီး အခဲအံၤယနံၣ် 30 မးတပှဲၤဒီး ပကဘၣ်အိၣ်မူလီၤဆူညါအနံၣ် 30, အဃိဒီး George Muller ဘါထုကဖၣ်ဝဲအသကိးခံဂၤအဂီၢ်န့ၣ် ဘါထုကဖၣ်လၢအနံၣ် 60, နဆိကမိၣ်အတၢ်ဒိးန့ၢ်တၢ်သးခုကစီၣ်တဘျီဃီဧါ, လံာ်စီဆှံတဲဝဲ, လံာ်စီဆှံတဲဝဲလဲၣ်, အဝဲပှၤကွဲးဝဲအဂ့ၢ်အကျိၤန့ၣ် တဲဝဲလၢ တချုးအသံဘၣ်န့ၣ်တဲဒၣ် အဒိးန့ၢ်တၢ်သးခုကစီၣ်တဂၤ, ဒီးအဝဲသံဝံၤလီၢ်ခံန့ၣ် အဝဲဒိးန့ၢ်ဒီးတဂၤ, အဝဲန့ၣ်တၢ်ထုကဖၣ်, အဆိကမိၣ်ဝဲယၤအတၢ်ထုကဖၣ် ဝဲဒၣ်မ့မ့ၢ်ပဝဲဒၣ်ဒီး ပကတဲလၢတၢ်ဆိကမိၣ်ထီၣ်ဝဲဒၣ် ပှၤတခံဂၤန့ၣ် ဘၣ်ဘါထုကဖၣ်လၢနံၣ် 60 အတီၢ်ပူၤန့ၣ်, နမ့ၢ်ကဲအီၤဒ်န့ၣ် George Muller တၢ်လၢသးသမူတဖျၢၣ်န့ၣ် အလုၢ်ပှ့ၤဒိၣ်န့ၢ်ဒံးထူစ့ခဲလၢာ်လီၤ. အဃိဒီး တၢ်စိတၢ်ကမီၤ တၢ်ထုကဖၣ်အစိကမီၤလီၤ. လၢအဝဲအ history ပူၤန့ၣ်မး လၢအတၢ်ထုကဖၣ်လၢကစၢ်ယွၤစံးဆၢ အခါ 50 အခါ 5000 အကျါန့ၣ် တၢ်တခါအံၤမ့ၢ်တၢ်စိတၢ်ကမီၤလၢအဝဲအဂီၢ်တခါလီၤ. သးသမူခံဖျၢၣ် ကဲ တၢ်လၢ Andronia Jensen သရၣ်ယူဒၤသၣ် သုသ့ၣ်ညါယၤ, သရၣ်ယူဒၤသၣ်မ့ၢ်တဂၤလဲၣ်. မ့ၢ်ပှၤတဂၤလၢ မ့ၢ်ပှၤတဂၤလၢအ translate က့ၤ လံာ်စီဆှံဆူပယီၤကျိာ်. ကဲ အါန့ၢ်ဒံးအ translate ပယီၤကျိာ်န့ၣ် တချုးလၢအဝဲဟဲခီလီၤကီၢ်ပယီၤန့ၣ် အဝဲဘါထုကဖၣ်လီၤ. ဖဲန့ၣ်ဟးကီၢ်ပယီၤအံၤန့ၣ် သးသမူလၢတူၢ်လိာ်ကစၢ်ယွၤအိၣ်နီတဖျၢၣ်ဘၣ်. သးသမူလၢစူၢ်က့ၤနာ်က့ၤကစၢ်ယွၤအိၣ်နီတဖျၢၣ်ဘၣ်. အဝဲဘါထုကဖၣ်ဝဲ ကစၢ်ယွၤစံးဆၢ, ကစၢ်ယွၤစံးဆၢလီၤဒီး ကစၢ်ယွၤတဲအီၤလဲၤလၢကီၢ်ပယီၤန့ၣ်, လဲၤလၢကီၢ်ပယီၤန့ၣ် ယွၤသးစီဆှံထိးဘၣ်အီၤ, အဝဲဟဲလီၤကီၢ်ပယီၤန့ၣ်, နဆိကမိၣ် ပှၤဒိးန့ၢ်တၢ်သးခုကစီၣ်တဂၤန့ၣ် တံာ်တာ်ပှၤနံၣ်လဲၣ်လၢအဝဲအဂီၢ်န့ၣ်, အနံၣ် 10 ညါ, နံၣ် 10 ညါ. အဃိဒီး ဖဲန့ၣ်မးန့ၣ် အဝဲကျိးထံက့ၤလံာ်ဟဲပိာ်ထွဲထီၣ်သးမး, အဝဲဘါထုကဖၣ်လၢဆိန့ၣ်, အဝဲန့ၣ်ပှၤကညီလၢ တမ့ၢ်လၢလံာ်စီဆှံပူၤဒံးဘၣ်နီၤ, လၢလံာ်စီဆှံပူၤဒီဒူၣ်လံ. အဝဲန့ၣ် မၤလိ, အဃိဒီး တၢ်ထုကဖၣ်အစိကမီၤန့ၣ် လိၣ်လၢသုဆိကမိၣ်အီၤ, တနီၤနီၤဒီးပဘါထုကဖၣ် ယွၤစံးဆၢတဘျီဃီဘၣ် ပဆိကမိၣ်လၢတၢ်စိတၢ်ကမီၤ တၢ်စိတၢ်ကမီၤ, အဃိဒီး George Muller ဒီး အဝဲဒၣ် Jensen ဒီးသရၣ်ယူဒၤသၣ် ယနာ်လၢသုကနၢ်ပၢၢ်, သရၣ်ယူဒၤသၣ်န့ၣ် အဝဲဘါထုကဖၣ်ဝဲ နီၢ်ကီၢ်ဒီး ကစၢ်ယွၤစံးဆၢအီၤလၢအကဘၣ်ဟဲကီၢ်ပယီၤန့ၣ်, အဃိဒီးအဝဲဟဲဝဲ, သးသမူတဖျၢၣ်န့ၣ် ပှၤ အဝဲဘၣ်တူၢ်သံသး အဖိမါဘၣ်သံတဂၤ, အဖိ, အဝဲန့ၣ် ကဲ ကဲ ဖဲဖဲအံၤ ပကမၤလိတၢ်တခါလီၤ တဟါညါယဲ ပကတဲသကိးတၢ်တခါအံၤ, ပလိၣ်ဘၣ်တၢ်မနုၤလဲၣ်, ဒ်သိးပကကဲထီၣ်ပှၤလၢအဘါထုကဖၣ်အိၣ်ဒီး တၢ်စိတၢ်ကမီၤ, ဒီးကစၢ်ယွၤကစံးဆၢပှၤန့ၣ်, ပလိၣ်ဘၣ်တၢ်မနုၤလဲၣ်, ကဘၣ်မ့ၢ်ဒ်လဲၣ်, တၢ်ထုကဖၣ်ဒ်လဲၣ်. ဒ်သိးပတၢ်ထုကဖၣ်န့ၣ် ကအိၣ်ဒီးအစိကမီၤ, ဒီးယွၤ, ကမ့ၢ်တၢ်ထုကဖၣ်လၢယွၤဒိကနၣ်ဝဲန့ၣ် အအိၣ်ဒီဒူၣ် နမ့ၢ်ယကတဲသၢဖျၢၣ်တခါန့ၣ်, အဝဲတအဲၣ်ဒိးထီဘၣ်, မနုၤလဲၣ်, သုဆိကမိၣ်ဝဲဒ်မနုၤလဲၣ်. ဒ်သိးယွၤကစံးဆၢပတၢ်ထုကဖၣ်, ပတၢ်ထုကဖၣ်န့ၣ် အိၣ်ဒီးအခီပညီလီၤ, အအိၣ်ဒီးအစိကမီၤလီၤ, အခီပညီမ့ၢ်မနုၤလဲၣ်. ဒီးဒ်သိးဒီးယွၤကဒိကနၣ်ပတၢ်စံးဆၢန့ၣ်, အတၢ်ထုကဖၣ်န့ၣ်, ပတၢ်ထုကဖၣ်ကအိၣ်ဒီးအစိကမီၤ, ဒီးပတၢ်ထုကဖၣ်ယွၤကစံးဆၢန့ၣ်, အကဘၣ်မ့ၢ်မနုၤသ့ၣ်တဖၣ်လဲၣ်. သုပာ်သူၣ်ပာ်သး, ပာ်သူၣ်ပာ်သး, ယဲန့ၣ်, ဘၣ်မ့ၢ်မနုၤသ့ၣ်တဖၣ်လဲၣ်. အဝဲတမ့ၢ်ယဟ့ၣ်တၢ်ကစီၣ်ဘၣ်နီၤ, forum အဃိဒီးယသံကွၢ်သုလီၤ. မ့မ့ၢ်လၢတၢ်ကစီၣ်ဒီး တမျိုးမ့ၢ်နီၤ, အဝဲပတဲသကိး forum အဃိဒီး, အဝဲနဆိကမိၣ်န့ၣ် ဒ်န့ၣ် ကဒီးဝဲဒၣ်သရၣ်, ယဖီၣ်တန့ၢ်ဘၣ်ဝဲန့ၣ်, နၢ်ဟူချၢကဒီးဝဲန့ၣ်, အကဲပလိၣ်ဘၣ်တၢ်မနုၤလဲၣ်မး, ဒ်သိးဒီးပတၢ်ထုကဖၣ်န့ၣ် ကအိၣ်ဒီးအစိကမီၤ, ကအိၣ်ဒီး အဝဲကစၢ်ယွၤကစံးဆၢပှၤန့ၣ် ပလိၣ်ဘၣ်မနုၤလဲၣ်. လၢနီၢ်ကစၢ်တဂၤလၢ အခီပညီန့ၣ် မ့ၢ်ကလီၤဝါကျိာ်လၢ require မး, အခီပညီ require အလိၣ်ဘၣ်မနုၤလဲၣ်. ပလိၣ်ဘၣ်တၢ်ရ့လိာ်သးဒီးကစၢ်ယွၤ, အန့ၣ်မးလီၤ ပဃ့ပာ်ထုကဖၣ်စ့ၢ်ကီး ပမ့ၢ်တရ့လိာ်သးဒီးကစၢ်ယွၤဘၣ်ဒီး ပကအိၣ်ဒီးတၢ်ကလုၢ်တၢ်ကျူလၢပကဃ့ပာ်ထုကဖၣ်မး, ယဆိကမိၣ်ဒီး အရ့ဒိၣ်န့ၣ် ပကဘၣ်ရ့လိာ်သးဒီးကစၢ်ယွၤထီဘိမး. တၢ်ဘျုးလီၤ. အဃိန့ၣ် ယမ့ၢ်စံးဆၢ ယမ့ၢ်သံကွၢ်သုန့ၣ် သုကတဲလီၤ ဂၤမံၤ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 လီၤ. အဃိ ယကတဲသုတဘျီဃီလီၤ. အဝဲန့ၣ် တထံၣ် အိၣ်ဆိးလၢကစၢ်ခရံာ်အပူၤ, အိၣ်ဆိးလၢကစၢ်ခရံာ်အပူၤ, အဝဲဒၣ် George Muller သရၣ်ယူဒၤသၣ်, သရၣ်ယူဒၤသၣ်တချုးအဝဲမၤန့ၢ်တၢ်သးခုကစီၣ်ဘၣ်န့ၣ် အဝဲတချုးလၢအဝဲကျၢၢ်တံၢ်အတၢ်အိၣ်မူလၢကစၢ်ယ့ၣ်ၡူးခရံာ်ဘၣ်အခါန့ၣ် အဘၣ်ထုကဖၣ်လဲၤလၢတၢ်စံးဆၢတဟဲဘၣ်. အဝဲန့ၣ်ပှၤကညီလၢဟီၣ်ခိၣ်နီၤ တမ့ၢ်လံာ်စီဆှံပူၤဘၣ်. အဃိဒီး သုမ့ၢ်ဘါထုကဖၣ် ကျၢၢ်တံၢ်သုတၢ်အိၣ်မူလၢကစၢ်ယ့ၣ်ၡူးခရံာ် ဒီးဘါထုကဖၣ်လၢကစၢ်ယ့ၣ်ၡူးခရံာ်အမံၤန့ၣ်, အဝဲယိၤဟၣ်အဆၢဒိၣ် 15 အဆၢဖိ 7 တဲဝဲဒ်လဲၣ်, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဖဲဒၣ်သုသး, သုကဃ့တၢ်ဒီး သုကန့ၢ်ဘၣ်လီၤ. သးပ့ၤနီၣ်တဂ့ၤ, တၢ်ထုကဖၣ်အစိကမီၤန့ၣ် အတမ့ၢ်လၢ ပတဲဒၣ်ပပျ့ၤပထးခိၣ်မုာ်, အဝဲပတဲဒၣ်, အဝဲ ပတဲယလဲၣ်, ပဝဲတနီၤနီၤဆိကမိၣ်သးလၢ စီၤဒဲနံယၤဘါထုကဖၣ်ဆၢတၢ်ဒုး, အတမ့ၢ်ဘၣ်. တၢ်ထုကဖၣ်န့ၣ် ကစၢ်ယ့ၣ်ၡူးခရံာ်အမံၤ, သုနၢ်ပၢၢ်ကစၢ်ယ့ၣ်ၡူးခရံာ်ထဲလဲၣ်, သုဟံးဃာ်ကစၢ်ယ့ၣ်ၡူးခရံာ်ထဲလဲၣ်, သုသးခုလၢကစၢ်ယ့ၣ်ၡူးခရံာ်ပူၤထဲလဲၣ်. ယွၤကစၢ်ယ့ၣ်ၡူးခရံာ်န့ၣ် အမၤတၢ်သ့မနုၤလဲၣ်. ကစၢ်ယ့ၣ်ၡူးခရံာ်န့ၣ်မ့ၢ်မတၤတဂၤလဲၣ်. နမ့ၢ်ကွၢ်က့ၤလၢ အဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်တၢ်စံးဆၢလၢတၢ်ကီခဲခဲလၢာ်အဂီၢ်လီၤ. ကဲ, ဟံးဃာ်ယွၤအဘီအမုၢ်, ဟံးဃာ်ယွၤအသးစီဆှံ. ကဲ, တထံၣ်န့ၣ် အိၣ်ဆိးလၢကစၢ်ယ့ၣ်ၡူးခရံာ်အပူၤ, အဝဲန့ၣ်နတၢ်ထုကဖၣ်ကအိၣ်ဒီးအစိကမီၤ, ကစၢ်ယွၤကဒိကနၣ်နၤလီၤ. ခံထံၣ်တထံၣ်န့ၣ် ဘါထုကဖၣ်အိၣ်ဒီးမနုၤလဲၣ်, စူၢ်နာ်ကစၢ်ယွၤနီၢ်နီၢ်. အဝဲ ပှၤတဘါထုကဖၣ်မ့ၢ်ဘၣ်, ဘါထုကဖၣ်တဒိးန့ၢ်တၢ်စိတၢ်စံးဆၢဘၣ်, ခီဖျိလၢမနုၤလဲၣ်, တနီၤနီၤန့ၣ် စူၢ်နာ်တၢ်တကုာ်တကျီလီၤ, စူၢ်နာ်တၢ်တကတၢၢ်, စူၢ်နာ်တၢ်တကၠိၢ်ဖိလီၤ. အဝဲန့ၣ်နတၢ်ထုကဖၣ် ကစၢ်ယွၤစံးဆၢနၤတသ့ဘၣ်. အဃိဒီး စီၤမိၤၡ့ ဘါထုကဖၣ် ကစၢ်ယွၤစံးဆၢ, နမ့ၢ်ကွၢ်စီၤမိၤၡ့န့ၣ် ကစၢ်ယွၤစံးဆၢတဘျီဃီအိၣ်, ကစၢ်ယွၤစံးဆၢလၢအဘၣ်အိၣ်ခိးအနံၣ် 40 အိၣ်, အဃိဒီး ကစၢ်ယွၤစံးဆၢတဘျီဃီန့ၣ် အိၣ်ဝဲဒၣ်, နမ့ၢ်ကွၢ်က့ၤ ဖဲပှၤအံၣ်စရ့လးဖိ အဝဲဒၣ် အဝဲမၢလဲၤ ကစၢ်ယွၤမၢလဲၤထုးထီၣ်က့ၤလၢ ကုၢ်အလီၢ်ဒီး အဝဲလဲၤထုးထီၣ်ဝံၤဘျီန့ၣ် ဘၣ်လဲၤခီဂာ်ဝဲပီၣ်လဲၣ်န့ၣ်, အဝဲဘါထုကဖၣ်ဒီး ကစၢ်ယွၤမၤဒ်လဲၣ်, အိးထီၣ်က့ၤပီၣ်လဲၣ်န့ၣ် သဲဖးခံက့တဘျီဃီလီၤ. စီၤမိၤၡ့, ကဲဝံအ့လံယၤ, ဖဲမုၢ်ကီၢ်ပဖးန့ၣ် ဝံအ့လံယၤအမၤမနုၤလဲၣ်, အဝဲဘါထုကဖၣ်န့ၣ် မၤတၢ်မနုၤမၤသးလဲၣ်, မူခိၣ်တစူၤလၢၤဘၣ်ပှဲၤလါလဲၣ်. ဖဲမုၢ်ကီၢ်ပဒီပုၢ်ဝဲၢ်ဖးန့ၣ် မူခိၣ်တစူၤလၢၤဘၣ်ပှဲၤလါလဲၣ်. အဝဲ ပှၤအံၣ်စရ့လးဖိတဖၣ်န့ၣ် အဝဲသ့ၣ်အနၢ်တီၣ်ထီၣ်, အဝဲသ့ၣ်ဟးယံၤဒီးယွၤ လီၤဖးဒီးကစၢ်ယွၤ, ဟးဃုက့ၤကစၢ်ယွၤတဘၣ်လီၤဘၣ်, မၤတၢ်ဒဲးဘး မၤတၢ်အၢ, ဒီးအဝဲလူၤဘၣ်အသး ဒီးအသးခံးလီၤ, ဒီးအသးတဖျၢၣ်န့ၣ် ကစၢ်ယွၤတအိၣ်လၢၤဘၣ်, ဟးဘါထီၣ်က့ၤကစၢ်ယွၤအဂုၤအဂၤ, အဃိဒီး ကစၢ်ယွၤ သးဒီးကစၢ်ယွၤသးဘၣ်ဖှီၣ်, နဝံအ့လံယၤနာ်က့သးဘၣ်ဖှီၣ်လီၤ. ဒီးအဒိၣ်ကတၢၢ်န့ၣ် ဝံအ့လံယၤသးဘၣ်ဖှီၣ်န့ၣ် ပှၤထီဒါကစၢ်ယွၤအဃိဒီး အဝဲသးဘၣ်ဖှီၣ်မး. အဃိဒီး နမ့ၢ်ကွၢ်က့ၤဝံအ့လံယၤန့ၣ် အဝဲတၤထီၣ်ဒီးကစၢ်ယွၤ, နမ့ၢ်ကွၢ်လၢကစၢၢ်ခိၣ်နာ်က့ အဝဲတၤထီၣ်ကစၢ်ယွၤအိၣ်အံၤ, ဒီးအဝဲတၤထီၣ်ကစၢ်ယွၤ, အဝဲဘါထုကဖၣ်လၢ မူခိၣ်သုတစူၤလီၤတဂ့ၤ, ပှၤခဲလၢာ်ကလီၤဒိတၢ်ဝဲ, အဝဲဒၣ်ပှၤလၢအထီဒါယွၤတကျါန့ၣ်, နကွၢ်ဖဲဖဲန့ၣ်, အဝဲ စီၤအ့လံယၤ အဝဲမ့ၢ်ပှၤကညီလီၤ, အဝဲမ့ၢ်ပှၤကညီဒ်သိးနၤဒီးယၤလီၤ. နမ့ၢ်က့ အဝဲဘါထုကဖၣ်သပှၢ်ပှၢ်နီၤ, နမ့ၢ်ကွၢ်ဖဲန့ၣ်, ဒ်သိးဒီး တၢ်သုတဟဲစူၤတဂ့ၤလၢ 3 နံၣ်ဒီးပှဲၤလါလဲၣ်, 6 လါအတီၢ်ပူၤ 3 နံၣ်ဒီး 6 လါတၢ်မ့ၢ်တစူၤဘၣ်န့ၣ် တၢ်မုၢ်တၢ်ဘိတဖၣ်ကမၤသးဒ်လဲၣ်, ကဃ့ထီၣ်, ကဃ့ထီၣ်, တၢ်သၣ်ဝံၤလီၤဒိကအိၣ်ဒီး ထံနိတအိၣ်ဘၣ်, ထံနိကကၤ, အဃိဒီး အဝဲအဲၣ်ဒိးလၢ ပှၤကညီကဃၣ်ကဒါက့ၤသးဆူယွၤန့ၣ်မး, အဝဲန့ၣ် အဝဲဘါထုကဖၣ် ဒီးမူခိၣ်ဟဲစူၤကဒါက့ၤ, အဝဲန့ၣ် ဒီးပကတဲမးလၢ အဒုးမဲထီၣ်တၤသၣ်, အဝဲဘါထုကဖၣ်မူခိၣ်သုတစူၤတဂ့ၤ တစူၤဘၣ်, အဝဲဘါထုကဖၣ်မူခိၣ်က့ၤစူၤထီၣ်ဒၣ်က့ၤ စူၤထီၣ်ကဒါက့ၤ, အဝဲကဲပှၤကညီဒ်သိးနၤယၤလီၤ. နမ့ၢ်ဂ့ၤ လံာ်စီဆှံတဲဝဲလၢအဝဲဘါထုကဖၣ်လၢတၢ်နာ် နီၢ်နီၢ် တၢ်ထုကဖၣ်နီၢ်နီၢ်, နမ့ၢ်ကွၢ်လၢလံာ်မၢ်ကူးအပူၤန့ၣ် တဲဝဲဒၣ်, သုမ့ၢ်ဘါထုကဖၣ်န့ၣ် ပမၤလိမဟါကတၢ်ထုကဖၣ်န့ၣ် သုမ့ၢ်ဘါထုကဖၣ်န့ၣ် သးဒ့ဒီတဂ့ၤ, သးဒ့ဒီတဂ့ၤ, နာ်န့ၢ်ကစၢ်ယွၤ, အဝဲန့ၣ် ဒီးပတတဲအဂ့ၢ်လၢၤဘၣ် ပှၤတကျါဒီဒူၣ်ညါ, ဝံအ့လံၡါနာ်က့ဒ်န့ၣ်လီၤ, စီၤပ့းတရူး, စီၤပ့းတရူးနာ်က့ဒ်န့ၣ်လီၤ. အဃိဒီးသုမ့ၢ်အဲၣ်ဒိးဖးက့ၤလံာ်စီဆှံဆၢသရဲၣ်အံၤနီၤ သုကထံၣ်ဘၣ် အကစၢ်ယွၤဒိကနၣ်ဝဲအဝဲသ့ၣ်တၢ်ထုကဖၣ်, ကဲလၢခံကတၢၢ်န့ၣ် အိၣ်လၢအိၣ်ပှဲၤဒီးယွၤသးစီဆှံ, ယွၤသးစီဆှံန့ၣ် အ့းဖ့းစူးအဆၢဒိၣ် 5 အဆၢဖိ 18 န့ၣ်, ဝံသးစူၤသုကဖးတဂၤ ဝံအ့းဖ့းစူးအဆၢဒိၣ် 5 အဆၢဖိ 18 န့ၣ်, အ့းဖ့းစူးအဆၢဒိၣ် 5 အဆၢဖိ 18 အတဲဝဲဒ်လဲၣ်, တဲဝဲဒ်လဲၣ်, မတၤတဂၤလၢအအီၣ်လံာ်စီဆှံလၢအချ့တဂၤလဲၣ်. အ့းဖ့းစူးအဆၢဒိၣ် 5 အဆၢဖိ 18 န့ၣ် တဲဝဲဒ်လဲၣ်. ဒီးအီမူၤသုသးလၢစပံးကျိၤ, လၢအဝဲမ့ၢ်သုတၢ်လုၢ်ကိးလုၢ်ကထါလီၤ. မ့မ့ၢ်အိၣ်လၢပှဲၤဒီး အတဲဝဲဒၣ်မၤပှဲၤသုသးဒီး, မၤပှဲၤသုသးဒီး အဝဲဒၣ်မနုၤလဲၣ်, စပံးထံတဂ့ၤ, အဝဲန့ၣ်မ့ၢ်တၢ်လုၢ်ကိးလုၢ်ကပၤလီၤ. နမ့ၢ်တဲလၢအဂၤတဘိန့ၣ် မၤပှဲၤနသးဒီးတၢ်လၢဟီၣ်ခိၣ်သ့ၣ်တဖၣ်တဂ့ၤ. ဖဲနဘါထုကဖၣ်န့ၣ် ဟးဃ့တၢ်လၢဟီၣ်ခိၣ် ဃ့မၤပှဲၤနသးဒီးတၢ်သ့ၣ်တဖၣ်ဒီး ကိးဂီၤတၢ်လၢဟီၣ်ခိၣ်, ဒီးနမ့ၢ်ဘါထုကဖၣ်ဒ်န့ၣ် အတမ့ၢ်ယွၤအတၢ်ဘၣ်တၢ်တကျါန့ၣ်, အတဘၣ်ဃးဒီးယွၤနီတမံၤဘၣ်. ဒီးအဃိဒီးယွၤတစံးဆၢနၤဘၣ်. အဃိဒီးနမ့ၢ်ဘါထုကဖၣ်န့ၣ် မၤပှဲၤနသးဒီးယွၤသးစီဆှံ, ဃ့ယွၤသးစီဆှံ, စီၤယိၤသးဃ့ယွၤသးစီဆှံ, ဒီးအဝဲဒၣ် စီၤၡလိၤမိၤဒၣ်လဲာ် ဃ့ယွၤသးစီဆှံ, ကစၢ်ယွၤတဲအီၤ နလိၣ်ဘၣ်မနုၤလဲၣ်. အဝဲတဲ ယလိၣ်ဘၣ်ကစၢ်ယွၤအသးစီဆှံ, ယလိၣ်ဘၣ်ကစၢ်ယွၤတၢ်ကူၣ်သ့လီၤ. အဃိဒီး တၢ်လၢယွၤသးစီဆှံန့ၣ် နမ့ၢ်အမ့ၢ်လၢထီၣ်ပှဲၤထီၣ်လၢနပူၤန့ၣ် နတၢ်ထုကဖၣ်န့ၣ်အိၣ်ဒီးဆိကမိၣ်. တနံၤညါယဖးဝဲဒၣ် မၤတၢ်အဆၢဒိၣ် 13 န့ၣ် ယွၤသးစီဆှံဆၢဝဲဒၣ် စီၤပ့းတရူး, စီၤပီလူး, ဒီးစီၤဘၤနၤဘး, ယွၤသးစီဆှံနဲၣ်အဝဲသ့ၣ်ကဘၣ်လဲၤဖဲလဲၣ်. အဝဲသ့ၣ်ဘါထုကဖၣ်လီၤန့ၣ် ယွၤသးစီဆှံနဲၣ်အဝဲသ့ၣ်, ဒီးအဝဲသ့ၣ်ဘါထုကဖၣ်လီၤန့ၣ် အဝဲသ့ၣ်တဲတၢ်သးခုကစီၣ်န့ၣ် ယွၤသးစီဆှံထိးဘၣ်ပှၤသးလီၤန့ၣ် ဝ့ၢ်ဒီတဝ့ၢ်စူၢ်က့ၤနာ်က့ၤကစၢ်ယွၤ, ပှၤဒီတဝ့ၢ်မူထီၣ်က့ၤ အါလီၤလိၢ်လီၤလး. အဃိန့ၣ် တၢ်သၢမံၤ အဝဲစူၢ်နာ်တၢ်, ဘါထုကဖၣ်န့ၣ် ဘါထုကဖၣ်လၢကစၢ်ယ့ၣ်ၡူးခရံာ်အမံၤ, သုဘါထုကဖၣ်န့ၣ် တမ့ၢ်သုဟးဟံးဃာ်နါစိၤတၢ်ဘၣ်မး, ဘါထုကဖၣ်ကစၢ်ယ့ၣ်ၡူးခရံာ်အမံၤ, ဒီးစူၢ်နာ်နီၢ်နီၢ်, သးဒ့ဒီတဂ့ၤ, စူၢ်နာ်နီၢ်နီၢ်, ဘါထုကဖၣ်တကုာ်တကျီတဂ့ၤ, ဒီးတကၠိၢ်ဖိတဂ့ၤ. George Muller ဘါထုကဖၣ်ဝဲ အနံၣ် 60 ညါ, အသကိးခံဂၤအဂီၢ်လီၤ. အဃိဒီးအိၣ်ဒီးတၢ်စူၢ်တၢ်နာ်, အစဲဘျီယဘါထုကဖၣ်လၢညါ, ယတနၢ်ပၢၢ်တၢ်သ့ၣ်တဖၣ်ဘၣ်အဃိဒီး, ယဘါထုကဖၣ်ဒီးပှၤဘါထုကဖၣ်ဘျဲလံဝဲဒီး တဆီတလဲနီတဘျီ, အဝဲမၤတမုာ်လၢၤဘၣ်. ကစၢ်ယွၤအိၣ်လီၤ, နီၢ်ကီၢ်ဒီး ကစၢ်ယွၤအဲၣ်ဒိးမၤကွၢ်ပှၤအိၣ်အံၤ, ပတၢ်နာ်, အဃိန့ၣ် တၢ်သ့ၣ်တဖၣ်အံၤ မ့ၢ်တၢ်လၢအလီၤဆိကမိၣ်မ့ၢ်နီၤ. ဖဲသုဘါထုကဖၣ်န့ၣ် လၢထီၣ်ပှဲၤထီၣ်ဒီးယွၤသးစီဆှံ ဃ့တၢ်လၢအမ့ၢ်ယွၤအတၢ်, ဟးဃ့နၢ်စိတၢ်ဂ့ၤ, ဒီးဟးဃ့တၢ်လၢသူၣ်ဘီၣ်သးဃ့, အကကဲထီၣ်က့ၤတၢ်ကီတၢ်ခဲလၢသုဂီၢ်လီၤ. ကဲ, တၢ်ထုကဖၣ်လၢအိၣ်ဒီးစိကမီၤန့ၣ် မ့ၢ်တၢ်တခါအံၤလီၤ. တမ့ၢ်တၢ်ဂၤဘၣ်, တမ့ၢ်နဘါထုကဖၣ်မုာ်မ့ၢ်ဘၣ်, တမ့ၢ်နပျံၤ, အၢထီၣ်ကျီၢ်လီၤတထံၣ်တထံၣ်အဝဲကနၣ်ဆၢ အတမ့ၢ်တၢ်တကျါန့ၣ်ဘၣ်. အမ့ၢ်လၢတၢ်တခါအံၤလီၤ. အဒိၣ်ကတၢၢ်န့ၣ် ပှၤလၢအအိၣ်ဒီးတၢ်စိကမီၤတပယူာ်ဃီန့ၣ် တၢ်ဝဲလီၤ. ယတဲထီဘိလီၤ. နွံဘျီလံ. မ့ၢ်သုမၤတန့ၢ်ဘၣ် တဲဘၣ်ဘၣ်, မ့ၢ်သုပလၢၢ်ဘၣ်လံဧါ တဲတဘၣ်ဘၣ်. ယအဲၣ်ဒိးလၢသုကပလၢၢ်ဘၣ်. အဆိကတၢၢ်န့ၣ် သရၣ် ကစၢ်ခရံာ်သိၣ်လိဝဲဒၣ်အပျဲၢ်အဘီၣ်န့ၣ် တၢ်ထုကဖၣ်လီၤ. တချုးလၢအဝဲလဲၤဆူတၢ်သးခုကစီၣ်ပျီ, တချုးလၢအဝဲနီၣ်ဟးထီၣ်မုၣ်ကီၤလံၢ်, တချုးလၢအဝဲနီၣ်ဟးထီၣ်တၢ်ဝံတၢ်နါ, တချုးလၢအဝဲမၤဘျါတၢ်, တချုးလၢအဝဲမၤဂဲၤဆၢထၢၣ်ပှၤသံ, တချုးလၢအဝဲကွၢ်ဆၢၣ်မဲာ်ဒီးသ့ၣ်ဖျၢၣ်ထူၣ်စုညါ, တချုးလၢအဝဲကွၢ်ဆၢၣ်မဲာ်ဒီး အဝဲဒၣ်တၢ်ကိးမံၤဒဲးဘၣ်န့ၣ်, အဝဲသိၣ်လိဆိအပျဲၢ်အဘီၣ် ဖဲမးသဲဆၢဒိၣ် 5 န့ၣ် အဝဲသိၣ်လိဝဲဒၣ် တၢ်ဆိၣ်ဂ့ၤနီၢ်နီၢ်မ့ၢ်မနုၤလဲၣ်. ဖဲမးသဲဆၢဒိၣ် 6 န့ၣ် တၢ်ထုကဖၣ်နီၢ်နီၢ်မ့ၢ်မနုၤလဲၣ်. အဝဲသိၣ်လိဝဲ. အဃိဒီး တၢ်ထုကဖၣ် ကစၢ်ခရံာ်သိၣ်လိဝဲဆိကတၢၢ်လီၤ. ဂီၤခီ, ဂီၤခီန့ၣ် အးလီၤနသးလၢယွၤ submit time. အဃိဒီး မုၢ်မဆါတနံၤညါအံၤန့ၣ် ပှၤပၢၢ်ထီၣ်ပျုၤတဘျီဃီန့ၣ် ပှၤအးလီၤသးလၢယွၤမ့ၢ်အိၣ်န့ၣ် အဝဲန့ၣ်ပှၤကိးဒၣ်လၢ submit time မ့ၢ်နီၤ. အဝဲပှၤပၢၢ်ထီၣ်ပျုၤတဘျီဃီန့ၣ် လဲၤပျၢ်မဲာ်အိၣ်, တဘျီဃီန့ၣ် ကွၢ်လီၤ phone ဒီးအိၣ်မး, တဘျီဃီန့ၣ် အဝဲမၤလၢတၢ်အဂၤအိၣ်, အဝဲန့ၣ်အးလီၤသးလၢယွၤတန့ၢ်ဘၣ်. နတၢ်ထုကဖၣ်အစိကမီၤကအိၣ်ဒ်လဲၣ်, နတအးလီၤသးလၢယွၤ, နတသ့အးလီၤသးလၢယွၤ, ဒီးနတသ့မၤန့ၢ်ဂံၢ်ဘါလၢတၢ်ထုကဖၣ်အပူၤ, နတၢ်ထုကဖၣ်အစိကမီၤ နတမၤန့ၢ်ဘၣ်. အဃိဒီး လၢမုၢ်ဂီၤခီန့ၣ် မၤန့ၢ်နနီၢ်သးအဂံၢ်ဘါလၢယွၤ, ဒီးဒ်သိးမုၢ်ကီၢ်ယတဲန့ၣ် ဟံးဃာ်ကစၢ်ယ့ၣ်ၡူးခရံာ်, ဟံးဃာ်ယွၤအဘီအမုၢ်, လၢအမၤလီၤပှီၢ်က့ၤတၢ်ခံးတၢ်နၤအဘီအမုၢ်, ဟံးဃာ်ယွၤအသးစီဆှံ, ယွၤအသးစီဆှံန့ၣ်မ့ၢ်မနုၤလဲၣ်, ယွၤအတၢ်ကူၣ်သ့, ယွၤအသးစီဆှံန့ၣ်မ့ၢ်ဝဲဒၣ် တၢ်ထုကဖၣ် အ spiritual science, အဝဲန့ၣ် ပှၤစဲအ့ၣ်ဖိ မၤတဘၣ်ဘၣ်တၢ်ခဲအံၤ, ယွၤအသးစီဆှံမၤတၢ်လၢကလံၤကျါဒ်အီၤ, ကစၢ်ခရံာ်တဲဝဲ, ကလံၤန့ၣ်သုဖီၣ်ဘၣ်, အဟဲအသီၣ်န့ၣ်သုနၢ်ဟူဧါ, နၢ်ဟူ, နာ်မ့ၢ်က့န့ၣ် တဲဝဲဒၣ် ပှၤလၢအိၣ်ဖျဲၣ်အီၤလၢသးနာ်က့ဒ်န့ၣ်လီၤ. အဃိဒီးယွၤအသးစီဆှံမ့ၢ်မၤတၢ်န့ၣ် ဒ်န့ၣ်လီၤ. ပတထံၣ်ဘၣ်နာ်မ့ၢ်က့န့ၣ် အဝဲမၤတၢ်အစိကမီၤဒိၣ်မး. အဃိဒီး ဟံးဃာ်ယွၤအသးစီဆှံ, ဟံးဃာ်ကစၢ်ယ့ၣ်ၡူးခရံာ်, ဟံးဃာ်ယွၤအဘီအမုၢ်, ဒီးဂီၤဂီၤခီန့ၣ် သုဘါထုကဖၣ် 5 ပနံး, မ့ၢ်ထီန့ၣ် 3 ပနံး, 3 ပနံး မ့ၢ်ထီန့ၣ် 1 ပနံး. အဝဲန့ၣ် ဒ်သိးမဟါကပမၤလိတဘျီ မ့ၢ်သုနီၣ်ဘၣ်ဒီး ပှၤတနီၤနီၤ အဘါထုကဖၣ်လၢကစၢ်ယွၤမဲာ်ညါ 1 ပနံးမး ဘါထုကဖၣ်တက့ၢ်. မ့ၢ်လဲၤဘါထုကဖၣ်လၢပှၤမဲာ်ညါန့ၣ် အဝဲယါဝဲဖးထီနီၤ ပှၤမံလၢကၠိဘျီ. အဝဲန့ၣ် တၢ်တခါန့ၣ် ဆိကမိၣ်ထံက့ၤမးနီၤ. အဃိဒီး ပတၢ်ထုကဖၣ်အစိကမီၤန့ၣ် အိၣ်န့ၣ် တမ့ၢ်လၢပဘါထုကဖၣ်ထီအဃိမး ပတၢ်စိကမီၤအိၣ်မ့ၢ်ဘၣ်. ဘါထုကဖၣ်လၢအဘၣ်မး. အဃိန့ၣ် ဘါထုကဖၣ်လၢအဘၣ် 1 မနံးမ့ၢ် ဂဲၤဆၢထၢၣ်ဘါထုကဖၣ် ဟံးဃာ်ကစၢ်ယွၤ. ကဲ, မုၢ်ဆါခီ, မုၢ်ဆါခီန့ၣ် ပမၤတၢ် ပမၤလိတၢ်, အးလီၤနတၢ်ကူၣ်ဘၣ်ကူၣ်သ့တဖၣ်လၢကစၢ်ယွၤ, skill submit, အးလီၤနတၢ်သ့တၢ်ဘၣ်တဖၣ်. ခဲအံၤန့ၣ် ပဒီပုၢ်ဝဲၢ် ယသ့ၣ်ညါလၢသုကျါန့ၣ် သုအိၣ်ဒီး skill သ့ၣ်တဖၣ်, အဝဲအးလီၤသု skill သ့ၣ်တဖၣ် လၢကစၢ်ယွၤခဲလၢာ်. အဝဲန့ၣ်ပှၤကိးဒၣ် တမ့ၢ်ထဲလၢနီၢ်သးဘၣ်, skill အးလီၤလၢယွၤ, ဒိၣ်ကတၢၢ်န့ၣ် နာ်န့ၢ်ကစၢ်ယွၤ, သုတၢ်မၤကလၢထီၣ်ပှဲၤထီၣ် လံာ်စီဆှံတဲဝဲ, ပှၤလၢအးလီၤသးလၢယွၤ, လၢပှၤလၢအးလီၤအ skill လၢယွၤန့ၣ် အတၢ်မၤန့ၣ်ကလၢထီၣ်ပှဲၤထီၣ်, တမ့ၢ်ယတဲဘၣ်, အဝဲန့ၣ် စံးထီၣ်ပတြၢၤ ဆၢဒိၣ် 1 ဆၢဖိ 2, 3 န့ၣ်, အတၢ်မၤန့ၣ်ကကဲထီၣ်လိၣ်ထီၣ်, မ့ၢ်အးလီၤသးလၢယွၤန့ၣ် ပှၤလၢသုကျါ မၤတၢ်တကဲထီၣ်လိၣ်ထီၣ်ဘၣ်, ပှၤလၢသုကျါဂံၢ်ဘါတအိၣ်ဘၣ်, မၤကွၢ်တၢ်တခါအံၤ, ဒီးလၢမုၢ်နၤခီန့ၣ် အးလီၤက့ၤနနီၢ်ခိ နနီၢ်သး, နတၢ်သကဲးပဝး cultural submit ခဲလၢာ်ဆူကစၢ်ယွၤ. အဝဲန့ၣ်မး မုၣ်ကီၤလံၢ်ကလီၤပှီၢ်ဝံၤလီၤ. ဖဲမုၢ်ကီၢ်ပတဲလံ မၢ်ကူး အဆၢဒိၣ် 13 အဆၢဖိ 24 န့ၣ် သးဒ့ဒီတဂ့ၤ, ဒီးအဂၤတမံၤန့ၣ် ယွၤကလုၢ်ကထါလၢဟ့ၣ်လီၤနၤန့ၣ် ရဲၣ်လီၤကျဲၤလီၤ, ဒီးစံးထီၣ်ပတြၢၤကစၢ်ယွၤ. အဃိဒီး တနံၤညါအံၤန့ၣ် ယတမၤလိတၢ်ဖးထီဘၣ်, ယအဲၣ်ဒိးလၢသုကတိၢ်န့ၢ်လံာ်စီဆှံတဆၢဖိလီၤ. ယိၤဟၣ်အဆၢဒိၣ် 15 အဆၢဖိ 7 တဆၢန့ၣ်, ရိအီၤဖဲလၢတချုးသုဘါထုကဖၣ်ဘၣ်န့ၣ်, သ့ၣ်နီၣ်လီၤ. အဝဲန့ၣ်တၢ်ထုကဖၣ်အစိကမီၤန့ၣ် တမ့ၢ်လၢသုမၤတၢ်သ့ သုစိကမီၤဒိၣ်တမ့ၢ်ဘၣ်. ကစၢ်ယ့ၣ်ၡူးခရံာ်အမံၤလီၤ. ကစၢ်ယ့ၣ်ၡူးခရံာ်မ့ၢ်အိၣ်လၢသုပူၤစ့ၢ်ကီး, ဒီးဘါထုကဖၣ်ယိာ်ယိာ်, တဲဒၣ်ထဲလၢတၢ်ထုကဖၣ်လီၤ. ကမၤဘျါက့ၤနတၢ်ဆိကမိၣ်, ကမၤဘျါက့ၤနနီၢ်သးတၢ်ကီခဲ, ကမၤဘျါက့ၤနနီၢ်ခိ, ကမၤဘျါနတၢ်ကိၢ်တၢ်ဂီၤ, ကမၤဘျါနတၢ်, အဝဲ, ကမၤဘျါခဲလၢာ်လီၤ. အဃိဒီးနမ့ၢ်သ့ၣ်ညါဘါထုကဖၣ်န့ၣ်မး, မ်ကစၢ်ယွၤကဆိၣ်ဂ့ၤသု, ယနာ်လၢယွၤသးစီဆှံကမၤစၢၤသု, ကဒုးနၢ်ပၢၢ်အါထီၣ်သု, တၢ်ထုကဖၣ်အစိကမီၤန့ၣ် အတမ့ၢ်အဟဲလၢပှၤကညီ, ပှၤကညီအတၢ်ကတိၤဘၣ်, ပှၤကညီအမဲာ်အ့ၣ်ပျ့ၤသၢအဃိဒီးဘါထုကဖၣ်တမ့ၢ်ဘၣ်. တၢ်ထုကဖၣ်လၢအိၣ်ဒီးစိကမီၤန့ၣ် မ့ၢ်တၢ်ထုကဖၣ်လၢပမၤလိတဟါညါအံၤလီၤ. တၢ်ဘျုးလီၤ. အၤမ့ၣ်. ကဲ,